Hello ဖဲကၠီမံၤ, နၢ်ဟူလီၤဂ့ၤဂ့ၤလီၤဘၣ်အံၤ, မ့ၢ်နၢ်ဟူလီၤမးန့ၣ်, ဒီးဂီၤလၢဂ့ၤနီၤ, ဂီၤလၢဂ့ၤဂီၤလံ, ဒီး တၢ်တခီနတဲတၢ်မၤသးဒ်သိးတၢ်ဘၣ်တမုာ်ကျါထါ တၢ်ခုၣ်တၢ်ဘၣ်အီၣ်နၤတက့ၢ်တမှဲဒီး အဝဲပကတဲသကိးဂၤတၢ်ထံကိးန့ၣ်မ့ၢ်တၢ်ဆၢကတီၢ်လၢနဂီၢ်အိၣ်ဧါ မ့ၢ်နအိၣ်ခ့ဂီၤဧါ. ဒီးအိၣ်က့ၤလီၤမး တၢ်ဆၢကတီၢ်ဒ်အိၣ်လီၤမးန့ၣ်, မ့ၢ်ကန့ၣ်ဒုဒီး အဝဲတချုးလၢပလဲၤဒံးတၢ်သံကွၢ်ဘၣ်ဒီး ပသးအိၣ်ဆၢဂ့ၤဆၢဝါ ပပှၤကလုာ်ပှၤကညီဖိလၢဟီၣ်ခိၣ်ဒီဘ့ၣ်လီၤ. မ်ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး အဝဲနံၣ်ထီၣ်သီ လါ December ကလၢာ်ဒီးနံၣ်ထီၣ်သီကဟဲတုၤအိၣ်ပှၤလီၤ. အဃိန့ၣ်ဒီး တၢ်လၢအလီၢ်လံၤဒီးကြၢးလၢပပာ်တ့ၢ်ကွံာ်အီၤ, ဒီးပကအိၣ်မူဂ့ၤတၢ်အိၣ်မူအသီ တၢ်လၢအတကြၢးတဘၣ် တၢ်အ့ၣ်လိာ်ဆိးက့ တၢ်ပာ်ဒ့ၣ်ပာ်ကမၣ်လိာ်ပသးကဒဲကဒဲန့ၣ်ဒီး အခီပညီပကပာ်တ့ၢ်ကွံာ်အီၤဒီး ပကအိၣ်မူတၢ်အိၣ်မူလၢအသီလၢ 2024 တၢ်အိၣ်မူ, ဒီးပကအိၣ်မူသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒ်ပမ့ၢ်ပှၤတကလုာ်ဃီအသိးဒီး အဝဲန့ၣ်ဒုးယအဲၣ်ဒိးဆၢဂ့ၤဆၢဝါက့ၤ ယပှၤကလုာ်ဖုၣ်ကိာ်ဖိဒ်န့ၣ်လီၤ. တဂီၤအံၤန့ၣ်ဒီး သးအိၣ်သံကွၢ်နၤတၢ်သံကွၢ်တဖျၢၣ်ဖိလီၤ. ဒီးပကွၢ်က့ၤ ပမ့ၢ်ဘၣ်ကွၢ်က့ၤတၢ်လၢအတဂ့ၤတဘှါ ခိၣ်နၢ်လၢအမၤတၢ်လၢအပူၤကွံာ်သ့ၣ်တဖၣ်န့ၣ် ဘၣ်တၢ်ဂံၢ်ထီၣ်ယၢၤထီၣ်က့ၤအီၤ ပစိာ်ခီက့ၤလီၤတၢ်ဒ်န့ၣ်သ့ၣ်တဖၣ်ရုၢ်ရုၢ်အဃိန့ၣ်မ့ၢ် ပဝဲပှၤကညီတကလုာ်မ့ၢ် ပတၢ်အိၣ်မူတၢ်အိၣ်သးခါဆူမဲာ်ညါကမၤသးဒ်လဲၣ်. အဃိန့ၣ်ဒီးတၢ်လၢယအဲၣ်ဒိးသံကွၢ်နၤအဘူးကတၢၢ်ခဲအံၤန့ၣ် ပထံၣ်ဘၣ်က့ၤဒ်သိးပသုးရိၣ်မဲခိၣ်ခံလၢအမ့ၢ်ဖုဘီန့ၣ် ဘၣ်ဃးလၢတၢ်အ့ၣ်လိာ်က့ၤ တၢ်အ့ၣ်လိာ်က့ၤ အတဒ်တခါန့ၣ် ပနၢ်ဟူပှၤ တဲက့ၤဝဲတဂၤဝံၤတဂၤ တဂၤဝံၤတဂၤန့ၣ် ဒီးလၢတၢ်ဂ့ၢ်တခါအံၤလၢဖုဘီတၢ်စံးတၢ်ကတိၤတဖျၢၣ်အံၤန့ၣ် မ့ၢ်အမ့ၢ်ဧါတမ့ၢ်ဧါနီၤ အဟဲခီဖျိသးလၢအဂ့ၢ်အကျိၤဒ်လဲၣ်ဒ်လဲၣ်တခီန့ၣ်ဒီး ယအဲၣ်ဒိးသံကွၢ်နၤဒီးနကဟ့ၣ်ထီၣ်နတၢ်ပဲာ်ထံနီၤဖး ဒ်နတဲသ့ ဒ်နပလၢၢ်ဘၣ်ဒ်နထံၣ်အသိး မ့ၢ်တုၤလဲၣ်တမ့ၢ်တုၤလဲၣ် ဘၣ်တုၤလဲၣ်တဘၣ်တုၤလဲၣ် ကမၣ်တုၤလဲၣ်တကမၣ်တုၤလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ် ကြၢးလၢပကဘၣ်စိာ်ခီညီတစိၤဝံၤတစိၤ တဘျီဝံၤတဘျီန့ၣ်မ့ၢ် နဆိကမိၣ်မ့ၢ် ဒ်လဲၣ်ခီလဲၣ်ဒီး အဝဲဟ့ၣ်လီၤတၢ်ဆၢကတီၢ်လၢနစုပူၤခဲလၢာ်လၢာ်ပှဲၤပှဲၤလီၤမး တၢ်ဘျုး. မ့ၢ်တၢ်ဘျုးနီၤ ပှၤတနံၤညါ ဖုထၢမ့ၢ် ဘၣ်မ့ၢ်ကဲ နတဘၣ်နီတမံၤဘၣ်. နဂ့ၢ်အဝဲန့ၣ် တၢ်သံကွၢ် နဂ့ၢ်တၢ်သံကွၢ်အံၤ နၢ်ဟူလၢ နၢ်ဟူလၢ လၢပှၤပာ်လၢတၢ်ကစီၣ်န့ၣ် ဖုဘီတၢ်ကတိၤတဖျၢၣ်န့ၣ် တဲဒၣ် မုၢ်တနံၤကအ့ၣ်လိာ်ကဒံနီၤ. နဝဲပမ့ၢ်ကဆိကမိၣ်ဒီး ပှၤကညီတနီၤနီၤလၢကပဲာ်ထံနီၤဖးအီၤမ့မ့ၢ် ကတဲအီၤမ့မ့ၢ် ကတဲ အဝဲသ့ၣ်မ့မ့ၢ်လီၤ. နာ်က့န့ၣ် ယဆိကမိၣ်သး အဝဲန့ၣ်န့ၣ် ပကတဲယလဲၣ် ဝဲန့ၣ်ပအိၣ်လၢထံက့ၤကီၢ်စဲၣ်လီၤဒီး ပတတုၤအိၣ်လၢတၢ်ခီၣ်ထံးခီၣ်ဘိဘၣ်ဒီး ခံမံၤတမံၤန့ၣ် ပတၢ်လဲၤခီဖျိတွ့ကၠိလၢတၢ်ဖံးတၢ်မၤ ခီန့ၣ်ဒီး ပကတဲဒီးတအိၣ်က့ၤဘၣ် တအိၣ်က့ၤဘၣ်အဃိသတးန့ၣ် ပှၤသးပှၢ်တဂၤလၢမၤတံာ်တာ်လဲၤတံာ်တာ် လၢ ပကတဲကီတဘျုးနံၣ်ကီလၢအဃိသတးန့ၣ်ဒီး တၢ်အိၣ်သးဒ်ဆူန့ၣ်ကနၢ်ပၢၢ်ဝဲဒီးကသ့ၣ်ညါဝဲ ကး ဒီးခံမံၤတမံၤန့ၣ် တၢ်လၢ ပှၤဝဲ ပှၤကမၤဝဲသ့ၣ်တဖၣ်န့ၣ် ဆူမဲာ်ညါန့ၣ် ကဘၣ်ကွၢ်ဆၢၣ်မဲာ်ဝဲတၢ်မနုၤသ့ၣ်တဖၣ်န့ၣ် ယဆိကမိၣ်သးန့ၣ် အဝဲသ့ၣ်န့ၣ် ကထံၣ်ပာ်ဝဲ ပတဲလီၤအဘူးကတၢၢ်န့ၣ် ပတဲလီၤအဒိန့ၣ် ပမ့ၢ်ကဲပှၤခးတၢ်ဖိတဂၤန့ၣ် တၢ်လၢပကဘၣ်ကတီၤဃာ်ဒီး တၢ်လၢပကဘၣ်ကတီၤဃာ်အီၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. ဒ်သိးဒီး နာ်က့ပတၢ်အိၣ်မူ ဆူမဲာ်ညါန့ၣ် ပတထံၣ် တသ့နီတဂၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢပမၤအီၤသ့ၣ်တဖၣ်န့ၣ် ဆူမဲာ်ညါန့ၣ် ပကမၤတၢ်ဝဲန့ၣ်လီၤ. နာ်က့န့ၣ် တၢ်လၢအလိၣ်လၢပကဘၣ်ကတဲာ်ကတီၤဃာ်န့ၣ် တၢ်မနုၤမနုၤသ့ၣ်တဖၣ်လဲၣ်န့ၣ် ယဆိကမိၣ်သးလၢ အဝဲန့ၣ်န့ၣ် ယဆိကမိၣ်သးပှၤအါတက့ၢ်လၢပှၤသ့ၣ်ညါလီၤ. အဃိန့ၣ် ဖုဘီတဲဝဲတၢ်ကတိၤဖိတဖျၢၣ်န့ၣ် ယထံၣ်ပှၤအါဂၤပဲာ်ထံနီၤဖးဝဲဒီး ယဆိကမိၣ်သးလၢပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် ယဆိကမိၣ်သးလၢ တနီၤနီၤလၢပအိၣ်လၢထံချၢကီၢ်ချၢ ထံကီၢ်စဲၣ်လီၤ. အဃိသတးန့ၣ် ယမ့မ့ၢ်လၢယၤဒီး ယတၢ်ဆိကမိၣ်န့ၣ် ပှၤသးပှၢ်အတၢ်ကတိၤန့ၣ်န့ၣ် အဝဲတဲဝဲဒ်န့ၣ်ဒီး ယဆိကမိၣ်သးလၢတၢ်လၢ အဝဲန့ၣ်ပှၤပာ်လီၤဃာ်ဝဲ တၢ်မၤတခါန့ၣ်ဒီး ဆူမဲာ်ညါန့ၣ် တၢ်မနုၤကဟဲထီၣ်အသးလဲၣ်နီၤ. အဝဲတၢ်ဂံၢ်ဆူၣ်ကအိၣ်ဖဲလဲၣ် တၢ်ဂံၢ်စၢ်ကအိၣ်ဖဲလဲၣ် ဒီးတၢ်တခါန့ၣ် ကလဲၤအသးကယံာ် ကထၢတုၤထဲလဲၣ် ကမၤသးဒ်လဲၣ်န့ၣ် ယဆိကမိၣ်သးအဝဲသ့ၣ်အီၤန့ၣ် ပကတဲဒီးမၤဘၣ်ဝဲ လဲၤခီဖျိဘၣ် ဘၣ်ဃးလၢတၢ်ဖံးတၢ်မၤ, ဒီးပမ့ၢ်ဘၣ်ကွၢ်ပပှၤကလုာ်သးလၢတၢ်ပၢၢ်ဆၢသးဒီးတၢ်လီၤမုၢ်လီၤဖးသ့ၣ်တဖၣ်န့ၣ် ပဆိကမိၣ်သးလၢပခိၣ်ပနၢ် ပမိၢ်ပၢ်လၢဒိၣ်ထီလၢညါပှၤသ့ၣ်တဖၣ်န့ၣ် လဲၤခီဖျိဝဲဒီး လဲၤခီဖျိတ့ၢ်လီၤဒီးလၢတၢ်လၢ ကဟဲအိၣ်ထီၣ်ကဒီးသးလၢကဘၣ်လဲၤခီဖျိကဒီးန့ၣ် ဆိကမိၣ်သးန့ၣ် အတယာ်ဝဲ အမျးကယၤ 100 မ့ၢ်တပှဲၤဘၣ်ဆၣ်က့ မ့မ့ၢ်ယံၤ မျးကယၤ 60, 70 ဒ်ဆိကမိၣ်သးန့ၣ် အတယာ်ဘၣ်လီၤ. အဃိသတးန့ၣ် ပကတဲဒ်လဲၣ် အဝဲန့ၣ်န့ၣ်တဲဝဲဒၣ် ယန့ၣ်ဒီးပှၤအတနီၤန့ၣ် ပဲာ်ထံနီၤဖးအီၤ, ဘၣ်ဆၣ်က့ဒ်လဲၣ်ဂ့ၤန့ၣ် အဝဲန့ၣ်န့ၣ်တဲဝံၤနာ်က့န့ၣ် ပှၤပဲာ်ထံနီၤဖးဒ်လဲၣ်နာ်က့ အဝဲတတဲဘၣ်. အဃိသတးန့ၣ်ဒီး ပကွၢ်က့ၤ ခဲနံၣ်န့ၣ် လၢ ပကတဲယၤလၢ KTLA ခဲနံၣ်န့ၣ် ပမ့ၢ်ကွၢ်က့ၤတမံၤန့ၣ် အကဲတၢ်ဂ့ၢ် အတၢ်ဂ့ၢ်စၢ် အတၢ်ဂ့ၢ်စၢ်လီၤဂ့ၤမး, အတၢ်ဂ့ၢ်စၢ်လီၤဒ်လဲၣ်န့ၣ် ဒ်သိးလၢတၢ်ပၢတၢ်ပြးမ့ၢ်ဂ့ၤ ဒီးလၢတၢ်ကဖိးဝဲကဖိဒံဖိသၣ်မ့ၢ်ဂ့ၤ ဒီးလၢတၢ်က တၢ်မၤတခါက့ ပဆိကမိၣ်သးလၢအတၢ်ဂ့ၢ်န့ၣ် လီၤစၢ်လံ. ပဆိကမိၣ်သးလၢတၢ်ဂ့ၢ်လီၤစၢ်အဖီခိၣ်န့ၣ်ဒီး ဖံဘီအတၢ်ကတိၤန့ၣ်ဒီး ပဆိကမိၣ်သးလၢအတကမၣ်ဒံးဘၣ်, အဘၣ်လီၤ. ဘၣ်မနုၤအဃိလဲၣ် တၢ်ဂ့ၢ်မ့ၢ်စၢ်လီၤန့ၣ်ဒီး နကဟဲက့ၤဝဲလၢနလီၢ်ခံဘၣ်န့ၣ်, နမ့ၢ်ဟဲက့ၤဝဲလၢနလီၢ်ခံဘၣ်န့ၣ် နကအဲၣ်ဘၣ်က့ၤ နကဒ်န့ၣ်, မ့ၢ်တအဲၣ်ဘၣ်က့ၤကဒ်န့ၣ် နကသ့ၣ်ညါလီၤက့ၤနသးအၢ ပကတဲလၢ ပှၤကညီတၢ်ကတိၤယိယိန့ၣ် နကသ့ၣ်ညါလီၤက့ၤနသးန့ၣ် ယမၤတၢ်ကမၣ်လံဧါ တကမၣ်, အဃိန့ၣ်ဒီး ပယဆိကမိၣ်သးလၢမ့ၢ်လၢယတၢ်ပဲာ်ထံနီၤဖးတဂၤန့ၣ်န့ၣ် အိၣ်ဒၣ်လၢ အဝဲန့ၣ် ဝဲပှၤန့ၣ် ပနၢ်တပၢၢ်ခဲလၢာ်ဘၣ် တၢ်ဖံးတၢ်မၤဂ့ၢ်အကျိၤန့ၣ် ပတမၤဘၣ်ဘၣ်ဒီး ပတလဲၤခီဖျိဘၣ်ဘၣ်ဒီး ပတသ့ၣ်ညါဘၣ်ဆၣ်နာ်က့ ပကနၣ်လၢခိၣ်နၢ်တဂၤအတၢ်ကပိာ်တၢ်တဲန့ၣ်ဒီး အဝဲဆူမဲာ်ညါန့ၣ် ကမၤသးဒ်လဲၣ် ကဟဲကဲထီၣ်သးဒ်လဲၣ်န့ၣ် ပကတဲအဝဲသ့ၣ်တယာ်ပာ်ဒီးတဲပာ်ဝဲန့ၣ်န့ၣ် ဆိကမိၣ်သးလၢ အဝဲန့ၣ်မျးကယၤ 70 ဒ်အိၣ်လီၤ. ဘၣ်ဆၣ်နာ်က့န့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ် အဝဲန့ၣ်န့ၣ်ဒ် ပတဲယၤတဒူၣ်တဒူၣ်န့ၣ်မ့ၢ်ဒၣ်ပပှၤကညီ ပပှၤကလုာ်လီၤ. ဘၣ်ဆၣ်နာ်က့န့ၣ် တၢ် ပကတဲတၢ်ထဲသိးတုၤသိးဒီးတၢ်ထံၣ်တၢ်ဆိကမိၣ်တဒ်သိးဘၣ်အဃိန့ၣ် အဝဲန့ၣ်ဆိကမိၣ်သးတၢ်သ့ၣ်တဖၣ်န့ၣ် ကဟဲကဲထီၣ်သးယါကအိၣ်ထီၣ်ဒ် တဲလီၤဘၣ်ဆၣ်နာ်က့န့ၣ် ဒ်သိးလီၤပကတဲယၤလဲၣ် ပသ့ၣ်လၢပသိၣ်လီၤအီၤဒ်အဂ့ၢ်မ့ၢ်တလီၤဘၣ်ဒ် အထိၣ်မ့ၢ်ဒိၣ်နာ်က့ ဖဲဒိၣ်ဒိၣ်နာ်က့န့ၣ် အဂ့ၢ်မ့ၢ်ဒိၣ်ဘၣ်ဒ်အဝဲ ကၢ်ညီလီၤ. အဝဲန့ၣ်ဒ်ပအဲၣ်ဒိးပတဲဒ် တဲသ့ဒၣ်ပကန့ၣ်လီၤမး ဘၣ်ဃးလၢ ဖံဘီတၢ်တဲလၢအ့ၣ်လီၤကဒ်န့ၣ် ယဆိကမိၣ်သးလၢ အဲၣ်ဒိးတဲဝဲန့ၣ် မုၢ်တနံၤန့ၣ် ကသ့ၣ်ညါလီၤက့ၤသးလီၤ. ယမၤတၢ်အကမၣ်အဘၣ်အတၢ်တဲကဲကန့ၣ် နာ်က့ဒ်ယဲဒ် ယတတဲဆါ ပှၤနီတဒူၣ်ဘၣ်. ဘၣ်မနုၤအဃိမ့ၢ်ပှၤကညီလၢဖံဘီဒီး မ့ၢ်ပပှၤပခိၣ်နၢ်မိၢ်ပၢ်လၢအဝဲ ကဲန့ၣ် မ့ၢ်ဒၣ်ပပှၤကလုာ်ပခိၣ်ပနၢ်လီၤ. အဃိသတးန့ၣ် ယအဲၣ်ဒိးလၢအဝဲသ့ၣ်န့ၣ်ကဆိကမိၣ်လီၤသး ဒီးတၢ်လဲၤကျဲဒီးလၢ ကမၤန့ၢ်က့ၤအထံအကီၢ်ဒ်သိးအနီၢ်ကစၢ်တဲဝဲန့ၣ်န့ၣ် ယဆိကမိၣ်သးမ့ၢ်ဂ့ၤ ပကမၤဝဲလၢအဂ့ၤကတၢၢ်လီၤမး. ယဆိယအဲၣ်ဒိးတဲတၢ်လီၤမးနီၤ. န့ၣ် ဘျီန့ၣ် ယဆိကမိၣ် တဂီၤညါန့ၣ် ဆိကမိၣ်သး ယတဲတၢ်ကလုာ်ဘံၣ်သရဘံၣ်သ့အါတလၢခိ ယကတဲပှဲၤဒီး ဆိကမိၣ်သး ဖဲမ့ၢ်ဆိကမိၣ် ယမ့ၢ်ယကစၢ်သံကွၢ်ဂီၢ်နၤ တၢ်သံကွၢ်တဖျၢၣ်ဖိဘျီဒီး အဝဲနကသံဆၢဂီၢ်ပှၤန့ၣ်ဘၣ်. မနုၤအဃိလဲၣ် ပမ့ၢ်တဲတကိးဒီးခံဂၤဒီး မၤသးကိး ပတဲတဂၤ ပတဲတဘၣ်ယဘၣ်ကန့ၣ်မးနီၤ. အဝဲန့ၣ်ယအဲၣ်ဒိး တၢ်နၤ ဘၣ်မနုၤအဃိလဲၣ် ပှၤတနီၤနီၤဒ်အိၣ်ဒီးတၢ်ကိၢ်တၢ်ဂီၤက့ၤ ဒီးပှၤတနီၤန့ၣ်အိၣ်ဒီးတၢ်သူၣ်ခုသးခုက့ၤ အဝဲဒ်သိးပတဲလၢ အဝဲအပူၤန့ၣ် ပတဲလၢသုးကီၢ်စ့ဝါန့ၣ် က့ၤမၤဂ့ၤ လၢက့ၤဂ့ၤလၢ ခဲ အဝဲကရၢမိၢ်ပှၢ်ဘၣ်လီၤ. ဒီးပှၤတနီၤနီၤဒ်ထံၣ်ဝဲလၢဂ့ၤလီၤ က့ၤဂ့ၤလၢပမိၢ်ပပၢ်အိၣ် က့ၤဂ့ၤလၢ အဝဲန့ၣ် ပကတဲယၤလဲၣ်လၢမိၢ်ပၢ်အိၣ်ဒ်န့ၣ်က့ၤဂ့ၤလီၤ. နာ်က့န့ၣ် ယအဲၣ်ဒိးစံးသံကွၢ်နၤလၢအဝဲန့ၣ်န့ၣ် ပှၤတနီၤန့ၣ်ဘၣ်ယိၣ်ဝဲနီၤ က့ၤလၢကမၤသးဒ်လဲၣ်. နာ်က့န့ၣ် အဝဲန့ၣ် ပအဲၣ်ဒိးတဲဒ်သိးလၢအပူၤန့ၣ်သိး သုးကီၢ်စ့ဝါဒုးတၢ် ဒီးအဝဲဒုးတၢ်လၢ KTLA နာ်က့ အမံၤတဖျါထဲန့ၣ်က့ၤဘၣ်နာ်က့ အဝဲဒ်ပှၤသ့ၣ်ညါအီၤ ဘၣ်ဆၣ်နာ်က့န့ၣ် ခဲဒီးပကတဲယၤဒ်သိး ဘိၣ်ဆံၣ်သူၣ်မတၤဖဲန့ၣ်ဂၤန့ၣ် သုးကီၢ်စ့ဝါန့ၣ် အဲၣ်ဒိးလူၤခးဝဲ အဲၣ်ဒိးမၤဟးဂီၤဒီးသုးခိၣ်ဒးဘီ ခဲအံၤဒီး ပကတဲယၤလၢပှၤလၢအလိၣ်ဘၣ်သ့ၣ်တဖၣ်န့ၣ် ခဲန့ၣ် အဝဲက့ၤဘူးဒီးလၢပှၤသ့ၣ်တဖၣ်န့ၣ် အအိၣ်အီၤန့ၣ် အဃိသတးန့ၣ် နဆိကမိၣ်သးမ့ၢ် လၢအဝဲသ့ၣ်အဂီၢ်န့ၣ် OK ဧါ တ OK ဧါန့ၣ် နတဲပျးသးဝဲတၢ်ဂ့ၢ်ကဲဖိဧါ. မ့မ့ၢ်တၢ်ဘျုးလီၤ. အဝဲဒ်နတၢ်သံကွၢ်အသိးဒီး နတၢ်သံကွၢ်အံၤဒ်ဒီး ကြၢး လၢစံးဆၢကကၠီဒီ ကြၢးသံကွၢ်ကကၠီဒီ ဘၣ်ဆၣ်နာ်က့ဒီး ဒ်ယစံးဆၢသ့ဒီး ယကစံးဆၢကွၢ်ဒ်တၢ်သ့ဒီးတၢ်လၢအအိၣ်ဒီးယၤအသိး ဘၣ်ဃးလၢသုးခိၣ်အဲၣ်စ့ဝါတၢ်က့ၤလီၤ ဒီးဘၣ်ထွဲဃုာ်ဒီးပှၤခဲအံၤဒ်အါတက့ၢ်လၢပှၤတဲလၢသုးခိၣ်အဲၣ်စ့ဝါဒီး သုးခိၣ်သီခါလီၤ ဒ်နတဲအသိးလီၤနီၤ. အဃိန့ၣ်ဒီး ပကဘၣ်ကွၢ်က့ၤနာ်က့ ပှၤတဂၤဒီးတဂၤနီၤ ပှၤတဒူၣ်ဘၣ်တဒူၣ်န့ၣ်ဒီး အဝဲန့ၣ်ဒုး ပကဲထီၣ်ပှၤတဂၤလၢ်လၢ် သုးဂ့ၤ သုးဖိဂ့ၤခိၣ်နၢ်ဂ့ၤ ပဒိၣ်ပှၤဂ့ၤနီၤ ပကစၢ်နီၤကစၢ်ဒၣ်ဝဲ ပတၢ်ဘံၣ်တၢ်ဘၢ လၢပဂီၢ်ဒုး ပကဘၣ်မၤဒီးပကဘၣ်ဃုထၢလီၤ. ဒီးလၢပဖိပလံၤပမူပတကိးအကျါ မ့ၢ်ဂ့ၤ လၢပဒုၣ်ပဒါအကျါမ့ၢ်ဂ့ၤနီၤ အဝဲန့ၣ်ဒုးပတၢ်ဘံၣ်တၢ်ဘၢ ဒီးပကစၢ်ဂီၤဒုးတၢ်ပလီၢ်သူၣ်ပလီၢ်သးဒုးကဘၣ်အိၣ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလၢအပူၤကွံာ်ခီန့ၣ်ဒီး ဒ်သိးပတဲပဖိဒိၣ်သုးခိၣ်သီခါန့ၣ်နီၤ အဝဲအိၣ်ဒ်လၢ ထံလီၢ်ပှၤထံပှၤကီၢ်အခါဒုးဒီး တဲဆူတဲဆါဘၣ်ဝဲ ပကတဲလိၤလိၤလီၤမး တမ့ၢ်လၢပတဲတဲသီဘၣ်. ပတဲပဃုအီၣ်တၢ်အ့ၣ်လိာ်ဆိးက့ၤတၢ်လီၤမုၢ်လီၤဖး အဝဲတဲတဲသီဒ်သိးနတဲ BGF လၢအဝဲ ဖါတံၢ်တဂၤန့ၣ် ကနအမံၤဒ်ကလဲၤသးမနီၤဂ့ၤ BGF အသုးခိၣ် တ့ၢ်ဝ့ၢ်, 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 မ့ၢ်တ့ၢ်ဝ့ၢ် တဲဝဲ ကၢ်ဒိၣ်မးနီၤ. အဃိန့ၣ်ဒီး အဝဲက့ၤဆူန့ၣ်ဘီဒီး မ့ၢ်အကဘူးထီၣ်ကယံၤထီၣ်ဒီး ပတသ့ၣ်ညါဘၣ် ဒီးလၢခိၣ်နၢ်ဂၤနၤတဲဘၣ်ဝဲအိၣ်. အဃိန့ၣ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ယဒွးလၢဒ်လဲၣ်ဂ့ၤဒ်လဲၣ် မ့ၢ်ပှၤကညီတလုာ်ဃီလီၤ. မ့ၢ်ထူကံထူကတိၤဘီန့ၣ် ကဘၣ်နၢ်ပၢၢ်လိာ်အသးလီၤ. အဝဲန့ၣ် ကဘၣ်နၢ်ပၢၢ်လိာ်အသးလီၤ. နာ်က့လၢတၢ်ဘံၣ်တၢ်ဘၢတၢ်ပလီၢ်သူၣ်ပလီၢ်သးလၢအဂီၢ်ဒီး အဝဲအိၣ်လီၤ. ဒီးပှၤတနီၤတဲလၢ အဝဲက့ၤလီၤဆူ ယၤနဲၣ်အိၣ်ဧါ ဆူမနုၤအိၣ်ဧါ သုးခိၣ်မူဂ့ၤအိၣ်မနုၤဧါန့ၣ် တၢ်သ့ၣ်တဖၣ်န့ၣ်ဒီး တမ့ၢ်ပှၤလိၤပှၤဘျၢဘၣ် ဒီးန့ၣ်ကျါဒ်ဝဲပတနၢ်ပၢၢ်ပတဲတသ့ဘၣ်မး. နာ်က့တၢ်လၢယအဲၣ်ဒိးတဲက့ၤတခါန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးယအဲၣ်ဒိးတဲက့ၤတခါဒ်အံၤလီၤ. လၢသုးခိၣ်အဲၣ်စ့ဝါန့ၣ်နီၤ အဝဲဒ်ပတဲတ့ၢ်လံ အဝဲထံဖိကီၢ်ဖိကမျၢၢ် ပကတဲတ့ၢ်မးတုၤဒၣ်လဲာ်လၢခိၣ်နၢ် အတၢ်အဲၣ်ဘၣ်လၢာ်သူၣ်လၢာ်သးန့ၣ် အိၣ်ဒီဒူၣ်ဒီထၢ လၢထံအဘ့ၣ်ကီၢ်အဘ့ၣ် ပကတဲလၢဟီၣ်ခိၣ်ဒီဖျၢၣ်လီၤ. လၢတၢ်မၤအသးဒီးအီၤဒ်န့ၣ် ပှၤကိးဂၤဒဲးသူၣ်ပိၢ်သးဝး သူၣ်ဟးဂူာ်သးဟးဂီၤအါဒိၣ်မး. နာ်က့ဒီးယအဲၣ်ဒိးဆၢဂ့ၤဆၢဝါက့ၤအီၤဒီး ယအဲၣ်ဒိးတဲက့ၤအီၤဒ်အံၤလီၤ. အဝဲန့ၣ်ဒုးက့ၤဟီ နာ်က့တပူၤဂ့ၤတပူၤဂ့ၤန့ၣ် မ့ၢ်ဒၣ် နမ့ၢ်မၤ နပှၤကလုာ်အတၢ်မၤန့ၣ်ဒီး မုၢ်တနံၤဒီးပှၤကထံၣ်က့ၤနၤလၢနဂ့ၤလီၤ. ဒီးဆၢကတီၢ်ခဲအံၤခါဒီး ပှၤမ့ၢ်ထံၣ်လၢနအၢနသီဒီး ကအၢဘၣ်စၢၤဒၣ်ဝဲ. နာ်က့ဒီးပှၤတနီၤဒီးကလီကီကယၢၤထီၣ်က့ၤဝဲလၢ တၢ်ထီၣ်ဆှၢမၤစၢၤလၢအပူၤကွံာ်ဒ်န့ၣ်ဒ်န့ၣ်ကအိၣ်. အဃိန့ၣ်ဒီးတၢ်လၢယအဲၣ်ဒိးတဲခီန့ၣ် ယကဒုးသ့ၣ်နီၣ်ထီၣ်က့ၤနၤ ယကဒုးသ့ၣ်နီၣ်ထီၣ်က့ၤအီၤတခါ လၢတဘျီ အဝဲဘၣ်န့ၢ်တၢ်ကီတၢ်ခဲတၢ်ဘၣ်ယိၣ်သးဒိၣ်ဒိၣ်မုၢ်မုၢ် လၢအဝဲလဲၤလီၤ ဒုးတၢ်လဲၤလီၤခးတၢ်လၢတၢ်တဘျီန့ၣ် ဂၤဘၣ်ယၤလၢဆွ့ၣ်ကိကိၣ်ဝဲနီၤ မ့ၢ်ကမၣ်ဒီးဝံသးစူၤ အဝဲန့ၣ်ဒီးဘၣ်တၢ်ပ့အခံအတၢ်တြီအခံအဒီးတၢ်ခးပံခးပူအီၤဖဲန့ၣ်ဒီး အဝဲအဖိအလံၤအခ့အပှၤန့ၣ်ဒီး တူၢ်ဘၣ်တၢ် ဖးဒိၣ်ဖးမုၢ်န့ၣ် ပတဲသ့လီၤ လၢအကစၢ်ဒၣ်လဲာ်န့ၣ် ကဘၣ်စံးန့ၢ်စုဖံတပာ်ခီၣ်ဖံတပာ်ပာ်ထၢၣ် ဝါပြးတဖျၢၣ်လီၤ. အဃိန့ၣ်ဒီး ဖဲကရၢစိတဲလီၤတထံၣ် ဘြီခးလီၤတထံၣ်န့ၣ် တဲဝဲသ့ၣ်နီၣ် သုးခိၣ်အဲၣ်စ့ဝါလၢတၢ်ထုကဖၣ်က့ၤ ဒီးပှၤအါဂၤအဲၣ်ဘၣ်အီၤ ပှၤအါဂၤသူၣ်ကိၢ်သးဂီၤန့ၣ်ဒီး ပှၤဘါထုကဖၣ်ပာ်သ့တထံၣ်န့ၣ် ယနာ်လၢဟီၣ်ခိၣ်ဒီဖျၢၣ်ပှၤဘါထုကဖၣ်လီၤ. ဖိလၢပိာ်လုၢ်မုၢ်ပိာ် ဖိသူပိာ်မုၣ်ပှၢ်လၢဟံၣ်လၢဃီလၢဒၢးလၢလီၢ်လၢသ့ၣ်ခိၣ်ထံလၢဝၣ်ခိၣ်ထံလၢ ကၠိလၢကီၢ်လၢတရိာ်စိမိၤတၢ်ဘါယွၤလီၤန့ၣ် ပှၤဘါထုကဖၣ်လဲၤလူလီၤ. ပှၤပိာ်မုၣ်ပှၢ်တနီၤနီၤဘါထုကဖၣ်န့ၣ် ဘၣ်ကိၢ်တၢ်လၢသုးခိၣ်အဲၣ်စ့ဝါအဂီၢ်န့ၣ် တုၤဒၣ်လဲာ်လၢမဲာ်ထံဘၣ်လီၢ်န့ၣ်အိၣ်. အဃိန့ၣ်န့ၣ် မ်သုးခိၣ်အဲၣ်စ့ဝါန့ၣ်ဒီးမ့ၢ်က့ၤလၢ သုးကရူၢ်ကရၢတဖုဂ့ၤတလိၤဂ့ၤတပူၤဂ့ၤတလိၤဂ့ၤနီၤ, အဝဲန့ၣ်ဒီးကသ့ၣ်နီၣ်ထီၣ်က့ၤအပှၤကလုာ် လၢအတၢ်အဲၣ်ဘၣ်အီၤဆံးအါန့ၣ်ဒီး ယဆိကမိၣ်ဒုး ယဆၢဒီးမုၢ်လၢ်လၢ အဝဲကသ့ၣ်နီၣ်ဝဲလီၤစိၤလီၤထီလၢအတၢ်အိၣ်မူပူၤလီၤ. ဒီးကမၤပှၤအပှၤကလုာ်အတၢ်မၤလီၤတံၢ်လီၤဆဲး, မ်သုတမ့ၢ်ဂီၤပှၤလၢအထီဒါက့ၤ အပှၤကလုာ်အထံဖိကီၢ်ဖိကမျၢၢ်တဂ့ၤ, ဒီးလၢတၢ်စံးတၢ်ကတိၤတၢ်ခဲလၢာ်ခဲဆ့တၢ်ဖံးတၢ်မၤန့ၣ်, ဒီးအဝဲဒ်မ့ၢ်တံၢ်လံခိၣ်နၢ်တဂၤ, ဒီးဘၣ်တၢ်ထံၣ်သ့ၣ်ညါမံၤဟူသၣ်ဖျါလၢဟီၣ်ခိၣ်ဒီဖျၢၣ်, လၢဒုးယၤမ့ၢ်ဂ့ၤလၢတၢ် ဖီလၢတၢ်အိၣ်မူတၢ်အိၣ်သးခဲလၢာ် ပကွၢ်က့ၤလၢ သုးခိၣ်သီခါမ့ၢ်ပာ်လီၤတၢ်ဂီၤ, သုးခိၣ်အဲၣ်စ့ဝါန့ၣ်ဒီး ဘၣ်ဖီအီၣ်တ့ၤအီၣ်ဒ်ဖိလံၤလဲၤအသိးန့ၣ် အဝဲလဲၤဒ်ဖိလံၤမၤအသိး မၤတူၢ်ဆါခီၣ်ဆါအသးလီၤ. စုအိၣ်တခီနာ်က့ဒီး ခးမီထၣ်ဖိသ့ခး အဝဲ ကျိဖးဒိၣ်သ့ၣ်ခါကျိဖိသ့ၣ်လီၤ. မ့ၢ်ပှၤလၢဟ့ၣ်လီၤတ့ၢ်အသး လၢအထံအကီၢ်ဒီးအပှၤကလုာ်အဂီၢ် ဒ်သိးထံဖိကီၢ်ဖိကမျၢၢ် အပှၤကလုာ်အိၣ်မုာ်အိၣ်ခုၣ်အိၣ်ဘၣ်လၢတၢ်သဘျ့ပူၤလီၤ. အဃိန့ၣ်ဒီး ယအဲၣ်ဒိး ဆၢဂ့ၤဆၢဝါက့ၤအီၤနီၤ, ဒီးယအဲၣ်ဒိးဆၢမုၢ်လၢ် ဒ်ယတဲတ့ၢ်လၢအဖီခိၣ်အသိးလီၤ. အါန့ၢ်အနံၤဒုဒီး ယတဲက့ၤတသ့လၢၤဘၣ်ဒီး ယဆိကမိၣ်တဂီၤအံၤဒုဒီး ယကတဲဘၣ်စ့ၢ်ပှဲၤလီၤဒီး ပကကနၣ်ဆၢအံၤကလၢ တၢ်ကသီၣ်ထီၣ်သဲထီၣ်လၢခံလၢခံန့ၣ်ဒီး အဝဲမ့ၢ်ယတၢ်ဆၢဂ့ၤ ဒီးဒုးသ့ၣ်နီၣ်ထီၣ်ဒီး က့ၤသုးခိၣ်အဲၣ်စ့ဝါမ့ၢ်တၢ်ဂ့ၢ်ဒ်အံၤလီၤ. တၢ်ဘျုးနီၤ. မ့ၢ်တၢ်ဘျုးလီၤ.